ပကအီၣ်စ့ဘၣ်နီၤန့ၣ်, ဆ့ကီၢ်ဒီးကီး, อร่อยมาก တနံၤညါပကအီၣ်တၢ်အီၣ်လၢ နီၢ်ခိနီၤ, တၢ်အီၣ်လၢအဂ့ၤကတၢၢ်လၢ organic နီၤ, ကဲကနဲကၠီနီၤ, ကနဲကၠီန့ၣ် တၢ်လၢအဆၢကတၢၢ်လၢဟီၣ်ခိၣ်ချၢ, စ့ဘၣ်နီၤန့ၣ် တၢ်လၢအဆံၣ်ကတၢၢ်လၢနမဲာ်ဃံးဝဲဒၣ်န့ၣ်, အလံာ်မဲာ်နီၤအံၤ, ပှၤတီၢ်ဒ်ဒီး ပှၤထူၣ်ပျဲၤထီၣ်လံဒ်